Okay, ဒီပုၢ်ဒီဝဲၢ်, morning morning ဝဲလဲၣ်ကွၢ်ဒဲးမ့ၢ်နီၤ, အဝဲခဲခဲဒုး မဲာ်ချံတၢ်န့ၣ်ဘၣ်, အဝဲဒၣ်ကဘၣ်လဲၤတၢ်ဖံးတၢ်မၤန့ၣ် ဒီပုၢ်ဒီဝဲၢ်မ့ၢ်နီၤ, အဃိသတးန့ၣ် လၢကကွဲးကျိာ်ထံန့ၣ် ဒီပုၢ်ဒီဝဲၢ်တဝီညါဒုး ကွဲးကျိာ်ထံတချုးဘၣ်မ့ၢ် တဲလိၤလိၤန့ၣ်, အဃိသတးဒီးအဝဲတၢ်ချံတၢ်ချံမ့ၢ်နီၤ, အဃိသတးဒီးအဝဲဒၣ်ယကဖးန့ၢ်ဒီပုၢ်ဒီဝဲၢ်ကယီကယီမ့ၢ်နီၤ, သနာ်က့ယဖးနာ်က့ဒီး အဝဲယကရှဲပၠးဒီပုၢ်ဒီဝဲၢ်လၢကလဲၤသးလၢအဂ့ၢ်ဝီလီၤမ့ၢ်နီၤ, တၢ်ကစီၣ်တဝီညါအီၤဒ်န့ၣ် အိၣ်ဒၣ်ခံပတီၢ် တဝီညါခံပတီၢ်န့ၣ် မ့ၢ်ဝဲဒၣ်တၢ်ကစီၣ်လၢဘၣ်ဃးဝဲဒၣ်လၢရၢၢ်ခၢၣ် အဝဲသ့ၣ်ခးဝဲဒၣ်သုးမီၤစိရိၤအပှၤလၢဟဲလီၤဟံးအီၣ်တၢ်အီၣ် တၢ်ဂ့ၢ်တခါ တၢ်ဒုးတခါဒီးခံခါတခါန့ၣ် MNDAA ထီၣ်မၤန့ၢ်ဝဲဒၣ်လီၤကးအဝ့ၢ်ဒီတဝ့ၢ်လၢာ်လံမ့ၢ်နီၤ, ဒီးသုးမီၤစိရိၤပာ်လီၤတၢ်စုကဝဲၤအဂၤလၢကယၤစ့ၢ်ကီး တၢ်ဂ့ၢ်တၢ်ကျိၤတခါမ့ၢ်နီၤ. တၢ်ဂ့ၢ်ခါဘၣ်ထွဲဘၣ်ဃးဝဲလၢ ကလံၤစိးတကပၤ လၢန့ၣ်ပၢ်န့ၣ် အဝဲယဖးမ့ၢ်ဖးခဲလၢာ်ဒ်ဖးတလၢာ်ဘၣ်နီၤ, အိၣ်ဒံးဒီး လၢအဝဲ TNLA န့ၣ် အဝဲဖီၣ်သမူချုးဝဲသုးမီၤစိရိၤအသုးခိၣ်တဂၤအံၤနီၤ, လၢမဟါကၢန့ၣ် ယကွၢ်လၢဘျးအံၤ, သနာ်က့ဟဲထီၣ်ဒီဒူၣ် သနာ်က့ဒီးယကဟံးဝဲတၢ်ဂ့ၢ်တၢ်ကစီၣ်ခံခါလီၤ ကတဲပၠးဒီပုၢ်ဒီဝဲၢ်မ့ၢ်နီၤ, ဒီးလၢခဲမဟါ တၢ်မၤမ့ၢ်ပျၢ်မ့ၢ်ဟးက့ၤမးဒီးကတဲပၠးကဒီးဒီပုၢ်ဒီဝဲၢ်ဘၣ်ထွဲဘၣ်ဃးဝဲဒၣ်လၢ အဝဲဒၣ်တၢ်ကစီၣ်လၢကစဲးလဲၤကဒီးသးဒ်လဲၣ်မ့ၢ်နီၤ, အဃိတၢ်န့ၣ် ဝံသးစူၤဒီပုၢ်ဒီဝဲၢ်မ့ၢ်နီၤ, တၢ်ဆၢကတီၢ်န့ၣ်ဘၣ်ယၤ တကၠိဖိတခီနၣ်ရံၣ်ဒီးန့ၣ် ယဘၣ်လဲၤလီၤမ့ၢ်နီၤ, Okay, ဒ်လဲၣ်ဒ်လဲၣ် လဲၤလၢတၢ်ကစီၣ်လီၤမ့ၢ်နီၤ, တခီနၣ်ရံၣ်ဘၣ်လဲၤတၢ်မၤလီၤနီၤ. ဘၣ်ဖံးဘၣ်မၤလီၤ တၢ်လၢကီၢ်မုၢ်နုာ်န့ၣ် တဖံးတမၤအီၤဒီးအီၣ်ဘၣ်မ့ၢ်နီၤ. Okay, မဲာ်ချံဘၣ်ပျၢ်ဝံခံဝီသဝီလံဒီး တၢ်ဂ့ၢ်ခိၣ်တီန့ၣ် ကွဲးဒၣ်ဒ်မ့ၢ်နီၤ, မင်းပြန့်တွင်နီၤ, ကိးဒၣ် မင်းပြန့်တွင်နီၤ, ရိက္ခာလာယူသည့် စစ်ကြောင်းကို AA က မိုင်းဆွဲတိုက်ခိုက်မှု စစ်သား ငါးဦးထက်မနည်း သေဆုံးနီၤ. တၢ်လီၢ်ဖဲမင်းပြန့်န့ၣ်မ့ၢ်နီၤ, ဖဲမင်းပြန့်ဟီၣ်ကဝီၤပူၤန့ၣ်နီၤ သုးမီၤစိရိၤသ့ၣ်တဖၣ် အဝဲဒၣ်ဟဲလီၤအတၢ်အီၣ်လၢာ်အဃိ ဟဲလီၤဟံးတၢ်အီၣ်အခါန့ၣ် AA ခီၣ်ထံးဒီးမ့ၣ်ပိၢ်အဃိသံဝဲဒၣ်ယဲၢ်ဂၤမ့ၢ်နီၤ, လၢရၢၢ်ခၢၣ်တပၤတၢ်ဂ့ၢ်တခါအံၤန့ၣ် ရခိုင်ပြည် မင်းမြမြို့နယ် ကိးဒၣ်လၢ ငစယင်းချောင်း တောင်ပေါ်တွင်နီၤ, တောင်ပေါ်တွင် တပ်စွဲအခြေချနေထိုင်သည့်မ့ၢ်နီၤ စစ်ကောင်စီတပ်သည်နီၤ, တောင်အောက်သို့ ရိက္ခာလာယူစဉ် ရခိုင်တပ်တော် AA မိုင်းဆွဲတိုက်ခိုက်ရာ စစ်ကောင်စီတပ်သား ငါးဦးထက်မနည်း သေဆုံးသွားကြောင်း AA သတင်းရင်းမြစ်တချို့က ပြောဆိုသည်နီၤ. ဖဲရခိုင် အဝဲရၢၢ်ခၢၣ် အဝဲ ရၢၢ်ခၢၣ်ကီၢ်စဲၣ်အပူၤန့ၣ်မ့ၢ်နီၤ, ရၢၢ်ခၢၣ်ကီၢ်စဲၣ်အပူၤ လၢအမ့ၢ်ဝဲဒၣ်မင်းပြန့်အကီၢ်ဆၣ်ဖဲဖဲန့ၣ် လၢကိးဝဲဒၣ်လၢ ငစယင်းချောင်းနီၤ, ငစယင်းချောင်း အတၢ်လူၢ်ခိၣ် သုးမီၤစိရိၤလၢအအိၣ်ဆီလီၤသးဖဲန့ၣ်သ့ၣ်တဖၣ်န့ၣ် အဝဲသ့ၣ်တၢ်အီၣ်လၢာ်ဒီးဟဲလီၤဟံးတၢ်အီၣ်လၢကစၢၢ်ခီၣ်ထံးအခါ တဲဝဲဒၣ် AA အသုးသ့ၣ်တဖၣ် ဒီးခီၣ်ထံးအဝဲသ့ၣ်ဒီးမ့ၣ်ပိၢ်အဃိ အဝဲသ့ၣ်သံဝဲဒၣ်ယဲၢ်ဂၤအဂ့ၢ်န့ၣ်လီၤ. ရခိုင်ပြည် မင်းပြန့်မြို့နယ် ငစယင်းချောင်း တောင်အနီး မင်းရွာနှင့် ဖန်းဖြူရွာကြား ရန်ကုန် စစ်တွေ ကားလမ်းဘေးရှိ ကိးဒၣ်လၢ သလုံတောင် ဘုန်းကြီးကျောင်းအနီးတွင် ယနေ့ ဇန်နဝါရီ 4 ရက်နေ့ နံနက်ပိုင်း 10 နာရီခွဲခန့် AA မိုင်းဆွဲတိုက်ခိုက်ခဲ့ခြင်းဖြစ်သည်နီၤ. အဃိတၢ်န့ၣ် ဖဲရၢၢ်ခၢၣ်အကီၢ်လီၤမ့ၢ်နီၤ, ကွဲးနီၤ ရခိုင်ပြည်မ့ၢ်နီၤ, ရၢၢ်ခၢၣ်အကီၢ်လၢမင်းပြန့်ကီၢ်ဆၣ် လၢမ့ၢ် ငစယင်းချောင်း အတၢ်လူၢ်အဒီခိၣ် သုးမီၤ အဝဲတၢ်လူၢ်ခီၣ်ထံး sorry မ့ၢ်နီၤ, တၢ်လူၢ်ခီၣ်ထံး အဝဲသဝီလၢအမ့ၢ်ဝဲဒၣ်မင်းရွာဒီး ဖန်းဖြူ အဝဲသဝီ အဘၢၣ်စၢၤလၢအမ့ၢ်ဝဲဒၣ် အဝဲဝ့ၢ်တကူၣ်ဆူစစ်တွေ အဝဲသိလ့ၣ်ကျဲမုၢ်ခိၣ်ကပၤ သီခါဖၠၣ်လၢအမ့ၢ်ဝဲ သလုံတောင် ဘုန်းကြီးကျောင်း သီခါဖၠၣ်အံၤန့ၣ် တနံၤလၢမ့ၢ်မဟါကမ့ၢ်နီၤ, လါ January 4 သီ အဝဲဒၣ် 2024 လၢဂီၤခီနၣ်ရံၣ် 11 ခီဖဲဖဲန့ၣ်န့ၣ် AA စးထီၣ်ထုးအဝဲသ့ၣ်ဒီးမ့ၣ်ပိၢ်န့ၣ်လီၤ. AA သတင်းရင်းမြစ်တစ်ဦးက စစ်တပ်က တောင်ပေါ်မှာ တပ်စွဲထား အဲဒီမှာ ဒီကနေ့ နံနက်ပိုင်းက တောင်အောက်ကို ရိက္ခာလာယူတယ်လို့ ယူဆတယ်။ ဆင်းလာတဲ့ စစ်ကောင်စီအရပ်တွေ 20 ကျော်လောက်ရှိမယ်။ ကားလမ်းနဘေးလေးယောက်တော့ မိုင်းဆွဲလိုက်တယ်။ မိုင်းဆွဲလိုက်တာနော်။ မျက်မြင်ကတော့ ငါးယောက်သေတယ်။ တချို့ကတော့ ထိခိုက်ဒဏ်ရာတွေနဲ့ ပစ်ခတ်မှုနည်းငယ်ဖြစ်တယ်။ အလောင်းတွေကိုတော့ ယူသွားတာတွေတဲ့ ဟုတ်ပြောသည်နော်။ ဖဲအဝဲသ့ၣ် ပှၤဟံးတၢ်ကစီၣ်ဖိလၢ AA တပၤတဂၤ ပာ်ဖျါထီၣ်ဝဲတၢ်ဂ့ၢ်တၢ်ကျိၤမ့ၢ်နီၤ. ခီပညီန့ၣ်ဒုး သုးမီၤစိရိၤဒုးတဲဝဲဒၣ်လိၤလိၤန့ၣ် အတၢ်ဟဲလီၤလၢတၢ်လူၢ်ခီၣ်ထံးန့ၣ် လၢကဟဲလီၤဟံးတၢ်အီၣ်လီၤ. ဒီးဖဲန့ၣ်ဒုး ဖဲလၢရၢၢ်ခၢၣ်သုးခီၣ်ထံးဝဲခါန့ၣ် တဲဝဲလၢတၢ်သံလိၤလိၤထံၣ်ဝဲန့ၣ် လွံၢ်ဂၤ. ဘၣ်ဆၣ်သနာ်က့ ကမျၢၢ်လၢထံၣ်ထွဲက့ၤတၢ်ခဲလၢာ်ခဲဆ့ တဲဝဲဒၣ်တၢ်သံဝဲဒၣ်န့ၣ် ယဲၢ်ဂၤ. သုးမီၤစိရိၤတဘျီညါအပှၤဟဲလီၤန့ၣ် အနီၣ်ဂံၢ်န့ၣ် ကအိၣ်ဝဲဒၣ်အဂၤ 20 ဘျဲၣ်ဃၣ်ဃၣ်မ့ၢ်နီၤ, ကအိၣ် 23, 24 ဂၤဒ်န့ၣ်. ဒီးဖဲန့ၣ်န့ၣ် တၢ်ခးလိာ်သးဒုးကဲထီၣ်ဝဲဒၣ်တစိၢ်တလီၢ်မ့ၢ်နီၤ, လၢခံကီၢ်ခံပၤ ဘၣ်ဆၣ်သနာ်က့ဒီး ပှၤကမၤလၢ separate လီၤမ့ၢ်နီၤ, တဘျီသ့ၣ်ညါထွဲန့ၣ် ဒီးပသ့ၣ်ညါဝဲဒၣ်လၢ အဝဲရၢၢ်ခၢၣ် တၢ်ကစီၣ်သန့ပာ်ဖျါဝဲဒၣ်လၢ အပှၤဟံးတၢ်ကစီၣ်န့ၣ်မ့ၢ်နီၤ ပာ်ဖျါဝဲဒၣ်လၢ သုးမီၤစိရိၤလၢအသံသ့ၣ်တဖၣ်အံၤန့ၣ် ဘၣ်တၢ်က့ၤစိာ်က့ၤအဝဲသ့ၣ် ဒီးဘၣ်တၢ်တီၣ်ထီၣ်က့ၤအဝဲသ့ၣ်လၢကါလၢအဂၤသ့ၣ်တဖၣ်အပူၤန့ၣ်လီၤ. စစ်ကောင်စီတပ်သားများ မိုင်းဆွဲတိုက်ခိုက်ခံရပြီးနောက် မင်းပြားတပ်ရင်းနှင့် ယာဉ်မောင်းတံတားအနီးရှိ စစ်ကောင်စီတပ်က တပ်ရင်းများက လက်နက်ကြီးများဖြင့် အနီးအနားရှိကျေးရွာသို့ ပစ်ခတ်ခဲ့ကြောင်း မင်းပြားမြို့နယ် ဒေသခံတစ်ဦးက ပြောဆိုသည်. တၢ်ကဲထီၣ်သးဝံၤအလီၢ်ခံဖဲန့ၣ်ဒီး သုးမီၤစိရိၤလၢအသုးကလၢၤလၢအအိၣ်ဆီလီၤအသးလၢအမ့ၢ်ဝဲဒၣ် ယာဉ်မောင်းတံတား အတၢ်လီၢ်ဟီၣ်ကဝီၤမ့ၢ်ဂ့ၤ, မင်းပြားအသုးရ့ၣ်လၢအိၣ်လၢမင်းပြားအတၢ်လီၢ်သ့ၣ်တဖၣ်မ့ၢ်ဂ့ၤနီၤ, လၢသုးမီၤစိရိၤသ့ၣ်တဖၣ်န့ၣ် အဝဲသ့ၣ်ခးဝဲကျိဖးဒိၣ်အဃိန့ၣ် ခးလီၤဝဲလၢဒူဖိသဝီဖိ တၢ်အိၣ်တၢ်ဆိးအလီၢ်အကျဲဖဲ အဝဲဒၣ်ပယါမြို့ အဝဲကီၢ်ဆၣ်ဖဲဖဲန့ၣ်, ပယါ sorry ပယါကီၢ်ဆၣ်မ့ၢ်နီၤ, ပယါကီၢ်ဆၣ်ဖဲန့ၣ် ဟီၣ်ကဝီၤဖိတဂၤစံးဝဲဒၣ်န့ၣ်လီၤ. ပေါက်ကွဲသံနှစ်ချက်လောက် ကြားလိုက်ရတယ်၊ ပြီးတော့ ပစ်ခတ်မှုတွေ ဖြစ်ကြတယ်၊ သေတာမကြားလိုဘူး၊ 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 ပြီးတော့ လက်နက်ကြီးတွေနဲ့ လှမ်းပစ်တာကို ကြားလိုက်ရတယ်။ ဘယ်ဘက်ကို လှမ်းပစ်တာလဲဆိုတော့ မသိရဘူး။ ရွာဘက်တွေကို ပစ်တယ်လို့ပဲ ယူဆပါတယ်။ ထိခိုက်ဒဏ်ရာရရှိသူကိုတော့ အခုထိ ကြားရဲဘူးမဟုတ် ပြောသည်. ခီပညီန့ၣ် ဖဲတၢ်ကဲထီၣ်သးဝံၤအလီၢ်ခံဒုး ကမျၢၢ်ဖိတဂၤတဲဝဲ တကၠိၢ်ဖိဒုး အဝဲတၢ်ခးလီၤအသးဒုး တကဲထီၣ်ဒုးသီၣ်တကၠိၢ်ဖိလီၤ. ဖဲလၢတၢ်ထုးမ့ၣ်ပိၢ်အခါန့ၣ် မ့ၣ်ပိၢ်န့ၣ်သီၣ်ဝဲဒၣ်ခံထံၣ် တၢ်ထုးမ့ၣ်ပိၢ်န့ၣ် ဝံၤဒီးတၢ်ခးလီၤသးကဲထီၣ်တကၠိၢ်ဖိဒီးတကၠိၢ်ဖိန့ၣ် ကျိဖးဒိၣ်န့ၣ် ကလုၢ်ဟဲဝဲလီၤ. သနာ်က့ကျိဖးဒိၣ်ဝဲအံၤန့ၣ် လီၤတဲာ်ဒုးလီၤတဲာ် အဝဲတၢ်ခးဝဲခးဝဲဒၣ်ဖဲလဲၣ်တပာ်တသ့ၣ်ညါဘၣ်. အါတက့ၢ်လီၤတဲာ်သီၣ်လီၤတဲာ်သီၣ်ဝဲလၢသဝီပူၤဟီၣ်ကဝီၤန့ၣ်လီၤ တဲဝဲဒၣ်အဃိန့ၣ်မ့ၢ်နီၤ. အဃိတၢ်န့ၣ် လၢကမျၢၢ်တပၤတၢ်သံတၢ်ပှၢ်ဒီး ပသ့ၣ်ညါလီၤတံၢ်တအိၣ်ဘၣ်နီၤ. ပှၤဟံးတၢ်ကစီၣ်တဲဒီးဝဲ မိုင်းဆွဲတိုက်ခိုက်ခံရပြီးနောက် စစ်ကောင်စီတပ်သား ငါးဦးထက်မနည်း သေဆုံးသွားကြောင်း သိရသော်လည်း အဆိုပါ သေဆုံးသူနှင့် ပတ်သက်၍ သေချာအတည်ပြု မရှိနိုင်သေးပေ 2019 ခုနှစ်မှစ၍ မ့ၢ်နီၤ ငဆင်ယန်းချောင်းတောင်ပေါ်တွင် စစ်ကောင်စီတပ်စွဲထားခြင်းဖြစ်ပြီး အဆိုပါနေရာများတွင်လည်း ရိက္ခာ sorry ရိက္ခာ ရခိုင်တပ်တော် AA ကလည်း တပ်စွဲနေရာချထားမှုရှိကာ မကြာခဏ နှစ်ဖက်တပ်များ တင်းမာမှုရှိကြပါသည်. မ့မ့ၢ်လၢပှၤဟံးတၢ်ကစီၣ်တဂၤတဲဝဲဒၣ်လၢ တၢ်ထုးမ့ၣ်ပိၢ်ဒီး တၢ်ကစီၣ်ဒီးဟးအီၣ်လီၤတံၢ်လီၤ ပှၤလၢကမျၢၢ်လဲၤထံၣ်ဒီးတဲဝဲလၢသံယဲၢ်ဂၤ ဘၣ်ဆၣ်သနာ်က့န့ၣ် လၢရၢခၢၣ်ကထုးထီၣ်ပာ်ဖျါဝဲမ့ၢ်ဂ့ၤ မီၤစိရိၤတပၤကပာ်ဖျါမ့ၢ်ဂ့ၤအီၤဒ်န့ၣ် တၢ်ကစီၣ်တဟးနီတမံၤဒံးဘၣ်. အဝဲဒၣ်ပာ်ဂၢၢ်ပာ်ကျၢၤတသ့စ့ၢ်ကီးဒံးဘၣ် တဲဝဲဒ်န့ၣ်. သနာ်က့ဘၣ်ဆၣ်သနာ်က့ဒီး ဖဲလၢတၢ်လီၢ်ဟီၣ်ကဝီၤလၢတၢ်ကဲထီၣ်သးအံၤန့ၣ် လၢတၢ်လီၢ်လၢသုးမီၤစိရိၤ အိၣ်ဆီလီၤဝဲဒၣ်တၢ်လီၢ်လၢကိးဝဲဒၣ် ငစိယ့ချောင်း အဝဲတၢ်လူၢ်ခိၣ်ဝဲအံၤန့ၣ် ဖဲလၢ 2019 အဆၢကတီၢ်ခါန့ၣ် AA သုးစ့ၢ်ကီးဆီလီၤသးအိၣ်ဝဲတၢ်လီၢ်ဟီၣ်ကဝီၤသ့ၣ်တဖၣ်န့ၣ် ဒီးခံခီခံကပၤလၢအဘၢၣ်စၢၤန့ၣ် တၢ်ဘၣ်ဂံာ်ဂုာ် အဝဲပကဲတၢ်ဖ့ၣ်ဆၢအိၣ်ဝဲဒၣ်ထီဘိန့ၣ်လီၤ. အဝဲတၢ်ကဲထီၣ်သးတဆံးတက့ၢ်လၢရၢခၢၣ်တၢ်ဒုး ဘၣ်ဆၣ်သနာ်က့န့ၣ် အဝဲသ့ၣ်ယါမဟါဂၤန့ၣ်ဖးန့ၣ်လီၤမ့ၢ်နီၤ. အဃိန့ၣ် ပကလဲၤကဒါဝဲဒၣ်တၢ်ကစီၣ်ခံဂၤတခါလၢဘၣ်ထွဲဘၣ်ဃးဝဲဒၣ်လၢအဝဲဒၣ် အဝဲ ဘၣ်ထွဲဘၣ်ဃးက့ၤဝဲတၢ်ဂ့ၢ်တခါလၢ ပသ့ၣ်ညါဝဲလၢ MNDAA တကပၤမ့ၢ်နီၤ ဂံၢ်ဖးဆူညါလၢအတၢ်နုာ်လီၤပၢကဒီးဝဲဒၣ်သုးမီၤစိရိၤ ဝ့ၢ်အသီတဖျၢၣ်အံၤမ့ၢ်နီၤ. တၢ်ဂ့ၢ်အီၤဒီး ဘၣ်တဘၣ်ယဖး ယဖးတလူၤထးခိၣ်ခဲလၢာ်ဘၣ် ခီဖျိလၢဟီၣ်ကဝီၤသ့ၣ်တဖၣ်အီၤဒ်န့ၣ် အဝဲကွဲးထီၣ်ခိကထၢဒီးတရူးတနီၤအဃိန့ၣ်မ့ၢ်နီၤ. အဃိန့ၣ် ပကလဲၤကယီယီဒီပုၢ်ဒီဝဲၢ်ဝံသးစူၤမ့ၢ်နီၤ အဝဲန့ၣ်မ့ၢ်တၢ်လီၤတူာ်လီၤကာ် ယမ့ၢ်က့ၤဝဲမုၢ်ကီၢ်တဝီဒီး ယကွဲးဒီးကလိလိကဝံၤဒီး တဲဒီးဒ်လဲၣ်တၢ်မၤစဲးခံလီၤနီၤ ဂဲၤဆၢထၢၣ်တၢ်ဖးဂီၤလံမ့ၢ်နီၤ လၢ 4 နၣ်ရံၣ်ဘျဲၣ်လံ. OK ဒ်လဲၣ်ဒ်လဲၣ် ပကလဲၤလၢအဝဲတၢ်ကစီၣ်တခါ ကွဲးလီၤဝဲ 2 နၣ်ရံၣ်န့ၣ်လီၤမ့ၢ် ယံာ်မ့ၢ်န့ၣ်မ့ၢ်နီၤ အဝဲကွဲးဒ်န့ၣ်မ့ၢ်နီၤ စစ်အင်အား အရာပေါင်းများစွာ စုစည်းထားသော လောက်ကိုင်ဒေသကွပ်ကဲမှုစစ်ဌာနချုပ် ဒကစ က လက်နက်ချပြီး လိုရာခရီးခွင့်ရေး လိုရာခရီးသွားခွင့်သော လောက်ကိုင်မြို့တစ်ခုလုံးကို MNDAA က အပြီးသတ်သိမ်းပိုင် အခီပညီ ခရီးသွားခွင့်သော ခီပညီဒ်သိးလၢအဝဲဒၣ် သုးမီၤစိရိၤလၢအက့ၤပာ်ဖှိၣ်အသးအဂံၢ်အဘါနီၤ ဖဲလီၢ်ကၣ်အဝ့ၢ် ခီပညီန့ၣ် ပာ်ဖှိၣ်အသးဖဲန့ၣ်ဒီဒူၣ်လၢကမၤဝဲခးစ့တၢ်ဒုးဘျီဝဲအံၤ ဖဲလီၢ်ကၣ်အဝ့ၢ်အံၤန့ၣ် အဝဲ ပသ့ၣ်ညါဝဲဒၣ်လၢသုးမီၤစိရိၤအဝဲဒၣ် ဒုးယၤရဲၣ်ကျဲၤအဖှဲးတဖှဲးလၢအဖီလာ်နီၤ လၢမ့ၢ်ဝဲလီၢ်ကၣ်ဒေသကွပ်ကဲမှု အဝဲသ့ၣ်စုဒုၣ်စုတီၤဖီလာ်စစ်ဌာနချုပ် သုးဝဲၤလီၢ်ဖဲဖဲန့ၣ်မ့ၢ်နီၤ လၢသုးဝဲၤလီၢ်ဖဲအိၣ်လီၢ်ကၣ်အဝ့ၢ်အံၤန့ၣ်နီၤ အဝဲလၢမ့ၢ် ဒကစ နီၤ အဝဲသ့ၣ်ပာ်လီၤက့ၤတၢ်စုကဝဲၤဒီး တဲဝဲဒၣ်မ့ၢ်နီၤ အဝဲဃ့ဝဲတၢ်ခွဲးတၢ်ယာ်လၢအဝဲသ့ၣ်ကဟး လဲၤက့ၤသဘျ့က့ၤက့ၤသဘျ့မ့ၢ်နီၤ အိၣ်ဝဲစ့ၢ်ကီး ဒီးသုကထံၣ်လီၤတၢ်ဂီၤမူစ့ၢ်ကီးတၢ်ဂီၤတၢ်ခါအံၤဒ်နီၤ ယထံၣ်လၢမဟါဂၤတပျၢ်လံ ဟးက့ၤဘှဲၣ်လီၤကျိချံယါ စံၣ်လီၤတဂၤတဂၤဒီး အံၤခွဲမုၢ်အံၤခွဲမုၢ်ကျိပှဲၤလိာ်ဝဲ သနာ်က့ အဝဲသ့ၣ် တအဲၣ်ဒိးဒိးခးသးလၢၤဘၣ်မ့ၢ်နီၤ ခီပညီဒီးပာ်လီၤတၢ်စုကဝဲၤ. အဃိန့ၣ် ဘၣ်ဃးတၢ်ဂ့ၢ်ဝဲ လီကၤအဝ့ၢ်ဒီတဝ့ၢ်န့ၣ်မ့ၢ်နီၤ လီကၤ လီကၤအဝ့ၢ်ဒီတဝ့ၢ်န့ၣ် MNDAA ပၢဝဲဒၣ်န့ၢ်ဝဲခဲလၢာ်လံန့ၣ်လီၤ. စစ်ကောင်စီက လောင်ကိုင် တကစ တွေ သံချပ်ကားနဲ့ တင့်ကားများ အတွက် လိုက်ဒရုန်းပစ်ကားများ၊ အဟောင်ဝစ်ဇာ အမြောက်များ အပါအဝင် လက်နက်နဲ့ ခဲယမ်းများစွာ ခုခံစစ်အတွက် ဖြည့်တင်းထားခဲ့ ဖြည့်တင်းထားခဲ့မ့ၢ်နီၤ. ခီပညီ ဖဲလီကၤအဝ့ၢ်ပူၤန့ၣ် သုးမီၤစိရိၤအသံချပ်ကားမ့ၢ်ဂ့ၤ, အကျိဖးဒိၣ်မ့ၢ်ဂ့ၤ, ဒီးအဝဲဒၣ်ကျိဖးဒိၣ်လၢပှၤခးလၢအဝဲ drone လၢကါခံတဖၣ်န့ၣ်မ့ၢ်ဂ့ၤ, ကျိဖးဒိၣ်လၢဆီလီၤသးမ့ၢ်ဂ့ၤ, ဟီဝ့ၢ်စၢ 120 တဖၣ်န့ၣ်မ့ၢ်ဂ့ၤမ့ၢ်နီၤ, ဒီးအဝဲ 122 ယၤ တၢ်ဖးကျိဖးဒိၣ်တဖၣ်န့ၣ် 121 23 ဖးဒိၣ်ကံလၢအိၣ်ဒီးဘ့ၣ်ဘၣ်န့ၣ်မ့ၢ်ဂ့ၤ, အဝဲသ့ၣ်ပာ်တီၢ်က့ၤဝဲဒၣ်ခဲလၢာ်ခဲဆ့န့ၣ်လီၤ. သုးမီၤစိရိၤသ့ၣ်တဖၣ်အံၤန့ၣ် အဝဲဒၣ် အဝဲ လၢကခိးခးတၢ်အဂီၢ်န့ၣ် အဝဲသ့ၣ်ပာ်လီၤက့ၤဝဲဒၣ်ခဲလၢာ်ခဲဆ့န့ၣ်လီၤ. ရှမ်းပြည်နယ်မြောက်ပိုင်း လောက်ကိုင်မြို့ရှိ စစ်တပ်အင်အား အရာပေါင်းများစွာ စုစည်းထားသော လောက်ကိုင်ဒေသကွပ်ကဲမှုစစ်ဌာနချုပ် ဒကစ သည် ဇန်နဝါရီလ 4 ရက် ညပိုင်းတွင် ကိုးကန့် MNDAA တပ်တွေ လက်နက်ချအညံ့ခံလိုက်ပြီး လိုရာခရီးသွားခွင့်ပြုတောင်းလိုသဖြင့် လောက်ကိုင်မြို့နယ်စပ်တစ်ခုလုံးကို ကိုးကန့် MNDAA က သိမ်းယူ သိမ်းပိုက်ရရှိပြီးကြောင်း နေပြည်တော်စစ်တပ်သတင်းရင်းမြစ် တရုတ်မြန်မာနယ်စပ်စစ်ဆင်ရေးသတင်းရင်းမြစ်များက အတည်ပြုပြောဆိုပါသည်. ဆၢကတီၢ်ခဲအံၤ လၢလီကၤအဝ့ၢ်ဒီတဝ့ၢ်လၢာ်န့ၣ် သုးမီၤစိရိၤအဂၤလၢ 100 သ့ၣ်တဖၣ်ခဲလၢာ်န့ၣ် ပာ်လီၤက့ၤတၢ်စုကဝဲၤခဲလၢာ်လံ. ဒီးကျိဒီးဝၣ်ဒီးသံချပ်ကားခဲလၢာ်ခဲဆ့လီၤဖဲန့ၣ်ဒီး ကျိတၢ်ဖိတၢ်လၢအဒိၣ်န့ၣ် ခဲလၢာ်လီၤပာ်လီၤဒီး အဝဲသ့ၣ်ဃ့ဝဲတၢ်ခွဲးတၢ်ယာ်လၢကဟး လ့ၣ်လိၤက့ၤဝဲတၢ်လီၢ်လၢအယံၤလၢကသဘျ့လံ, ဒီးပာ်လီၤတၢ်စုကဝဲၤခဲလၢာ်ခဲဆ့ ဒီးအဝဲအဂၤလၢ 100 အံၤန့ၣ် ဘၣ်ဃးဝဲဒၣ်ပှၤဟံးဝဲတၢ်ကစီၣ် လၢတရူးဒီးကီၢ်ပယီၤကီၢ်ဆၢ လၢအဝဲပသ့ၣ်ညါလၢအဝဲဒၣ် အဝဲ သုးမီၤစိရိၤ တၢ်ကစီၣ်ဝဲၤကျိၤသဒ့ ပှၤဟံးတၢ်ကစီၣ်တပၤနာ်က့ ပာ်ဖျါဝဲလီၤတံၢ်လီၤဆဲးလံမ့ၢ်နီၤ, ဒီးပကတဲလဲၣ် လၢသုးဝဲၤလီၢ်ခိၣ်သ့ၣ်တၢ်လီၢ်ဖဲလီကၤ ဒီသုးဝဲၤလီၢ်လီၤ ပာ်လီၤက့ၤတၢ်စုကဝဲၤမ့ၢ်နီၤ, ဒီးကွဲးဒၣ်ဝဲဒ်လဲၣ် လောက်ကိုင် ဒကစ စသည် မိသားစုအတွင်း ဌာနဆိုင်ရာဝန်ထမ်းတွေ ဆုတ်ခွာလာမယ်ဆိုတဲ့ သတင်းရင်းထံပါပြီး အနီးစပ်ဆုံး တိုင်းစစ်ဌာနချုပ်ရှိတဲ့နေရာဆိုတာ လားရှိုးဖြစ်ဖို့များပါတယ်။ ဆုတ်ခွာမယ့်လူအင်အားက ဌာနဆိုင်ရာဝန်ထမ်းတွေ မိသားစုတွေ စစ်သည်အရာရှိတွေပါဆိုရင် အင်အားရာချီ တစ်ထောင်နီးပါးရှိမယ်။ ညွှန်တားကတော့ တိုင်းစစ်ဌာနချုပ်ဆီက ခွင့်ပြုချက်ပေးတယ်လို့သိရတယ်။ ဘယ်လိုဖြစ်ကြလဲဆိုတာတော့ အသေးစိတ်မသိရသေးဘူးဟု နေပြည်တော်စစ်ဘက်သတင်းရင်းမြစ်တစ်ခုကပြောသည်။ အတၢ်အံၤဒုးတဲဝဲဒၣ် အသ့ၣ်ဃ့ခွဲးလၢအသ့ၣ်တိုင်းဌာနချုပ်ဒီးဟ့ၣ်ဝဲခွဲးလီၤ ကက့ၤဒီဒူၣ်ဒီထၢလီၤနီၤ, ဒီးသုးဖိဟံၣ်ဖိဃီဖိ ပှၤမၤတၢ်လၢရူဒီးဟံၣ်ဖိဃီဖိ ပှၤမၤတၢ်လၢ သုးမီၤစိရိၤစစ်ဌာနချုပ်မ့ၢ်ဂ့ၤ သုးဝဲၤလီၢ်ခိၣ်သ့ၣ်အပှၤမ့ၢ်ဂ့ၤ ဖဲတၢ်လီၢ်ဖဲန့ၣ်ခဲလၢာ်, ဒီးသုးဟံၣ်ဖိဃီဖိခဲလၢာ်ခဲဆ့န့ၣ် ကအိၣ်ပှၤညီလၢကထိညါခဲလၢာ်ခဲဆ့ ဒီးဟံၣ်ဖိဃီဖိဒီး ပှၤမၤတၢ်လၢ မီၤစိရိၤအရူသ့ၣ်တဖၣ်ဒီး ဟ့ၣ်ဝဲဃ့ဝဲခွဲးလၢတိုင်း ခီပညီလၢအဝဲဒၣ် စစ်ဌာနချုပ်မ့ၢ်နီၤ အနီးစပ် တိုင်းစစ်ဌာနချုပ်န့ၣ် တၢ်ဟ့ၣ်ခွဲးအဝဲသ့ၣ်ခဲလၢာ်လီၤ တၢ်ပျဲဘၣ်အဃိန့ၣ် ဒီးက့ၤဝဲ ကက့ၤဝဲလီၤတံၢ်လီၤဆဲး က့ၤဝဲလံ က့ၤခဲလၢာ်လီၤ. ဒီးပှၤသ့ၣ်တဖၣ်န့ၣ် ဒီးမိသားစုခဲလၢာ်လီၤ. အါတက့ၢ်ပှၤလၢအိၣ်လၢလါစိတပၤစ့ၢ်ကီးလီၤ. တၢ်လီၢ်လၢကဲထီၣ်သးန့ၣ် မ့ၢ်ဒၣ်လၢယိၤဒိၣ်ကီၢ်စဲၣ်တပၤမ့ၢ်နီၤ ပသ့ၣ်ညါလၢယိၤဒိၣ်ကီၢ်စဲၣ်ကလံၤထံးတပၤအံၤဝဲန့ၣ် အဝဲအံၤန့ၣ် မီၤစိရိၤအတၢ်ကစီၣ်တခါပာ်ဖျါဝဲဒၣ်တဲဝဲဒၣ်ဒ်လဲၣ် မ့ၢ်ပှၤသ့ၣ်တဖၣ်အံၤ တၢ်မၤ မ့ၢ်ဘၣ်မၤ တၢ်မၤက့ၤအသးဒ်လဲၣ် ပတသ့ၣ်ညါထွဲလၢၤဘၣ်. ခီပညီန့ၣ် မီၤစိရိၤကွဲးဝဲအတၢ်ကစီၣ်ကွဲးဒ်န့ၣ် ခီပညီပှၤသူၣ်လၢသးလၢာ်အဝဲသ့ၣ်ဒီးပှၤက့ၤဝဲဒၣ်လၢ ကိးကး တၢ်လီၢ်တၢ်ကျဲခဲလၢာ်နီၤ အဝဲခီပညီက့ၤပာ်လီၤစုကဝဲၤက့ၤလီၤဒီးသုးဖိသုးမါသ့ၣ်မတၤသ့ၣ် ဟဲက့ၤနီၤ ထီၣ်ဘးဝဲအဂၤလၢကထိန့ၣ်လီၤ. လောက်ကိုင် ဒကစ တွင် ကိုးကန့်အုပ်ချုပ်ရေးအဖွဲ့မှ ဌာနဆိုင်ရာဝန်ထမ်းများ မိသားစုဝင်များ ပြည်သူ့စစ်အဖွဲ့များ ရဲတပ်ဖွဲ့များမှ တပ်မ 55 မှ စစ်ကူပို့ထားသောတပ်ဖွဲ့အများ စကခ 12 စကခ 16 စကခ 14 မှ တပ်ဖွဲ့များ လက်နက်အပြည့်အစုံဖြင့် ခုခံစစ်ပြင်ဆင် စစ်ကောင်စီက ပြင်ဆင်ခဲ့သော်လည်း လက်တွေ့နောက်ဆုံးတွင် အလုံးလက်နက်ချအညံ့ခံခြင်းဖြစ်ကြောင်း သိရသည်. လၢလီကၤအဝ့ၢ်န့ၣ် တချုးလၢအလီၤဒံးဘၣ်အဆၢကတီၢ်ခါန့ၣ် တဲဝဲဒၣ်မ့ၢ်နီၤ သုးမီၤစိရိၤဆှၢထီၣ်ပာ်ဝဲအသုး လၢကဟဲထီၣ်လူၤဝဲစ့ၢ်ကီး တကးဘၣ်ဒီး ပြည်သူ့စစ် လၢလီကၤအဝ့ၢ်အကတီၢ်သးဖဲန့ၣ်န့ၣ် သုးမီၤစိရိၤဘၣ်ဃးဝဲလၢဒ်သိးလၢပသ့ၣ်ညါဝဲဒၣ်လၢ အဝဲဒၣ်သုးမီၤစိရိၤ စကခ စစ်ကောင်စီ 12 မ့ၢ်နီၤ သုးမီၤစိရိၤတၢ်မၤယဲၢ်ယဲၢ် စကခ 12 အပှၤမ့ၢ်ဂ့ၤ စကခ 16 စကခ 14 သုးရ့ၣ်လွံၢ်ဘ့ၣ် ပှၤဆှၢထီၣ်ဝဲမ့ၢ်နီၤ တဲဒိသုးရ့ၣ်လွံၢ်ဘ့ၣ် တဲဒိဝဲလၢတဲပှၤတၢ်နီၤ လၢဟဲထီၣ်လူၤဝဲဒၣ် လီၤကၤဝ့ၢ် ဟဲထီၣ်ကၠီၤဒီးကျိချံပှၤသၣ်ယီၢ်ဒ့လိၤပှဲၤပှဲၤသးနါပှၢ်လိၤပှဲၤပှဲၤလီၤ ယထံၣ်လၢဟဲက့ၤဘှဲၣ်လီၤဝဲဒၣ် ကျိချံလၢပှၤမဲာ်ညါနီၤ magazine တဂၤနွံဘ့ၣ်ညါ နွံဘ့ၣ်ဒီးတုၤမ့ၢ်ပိာ်မတၤဘှဲၣ်လီၤညါလီၤ တုၤမ့ၢ်လၢအဝဲသ့ၣ် မီၤစိရိၤဝဲဒွးဒၣ်လၢပှၤ အဝဲကခးစ့ၣ်ဝဲဒၣ်လၢ အဝဲကိးကၢ်မ့ၢ်ဟဲတကပၢၢ်ကိးကၢ်လီၤ. ဘၣ်ဆၣ်သနာ်က့ဒ်လီၢ်ခံကတၢၢ်တၢ်မုၢ်လၢ်အသိးန့ၣ် တဲဝဲ တမ့ၢ်ဒ်သိးမီၤစိရိၤမုၢ်လၢ်ဘၣ်နီၤ ပာ်လီၤက့ၤတၢ်စုကဝဲၤခဲလၢာ်လၢကိးကၢ်စုပူၤလီၤ. ကဲကဲထီၣ်သးဒ်န့ၣ်မ့ၢ်နီၤ အဝဲန့ၣ်သုနုာ်လီၤဖးလၢ page တၢ်ကစီၣ်ဟဲလီၤဒီဒူၣ်လီၤခဲမ့ၢ်နီၤ တဖျါမဲာ်ဝဲနီၤ အဝဲန့ၣ်မီၤစိရိၤခိၣ်သၣ်ဃံသးဝဲဖးဒိၣ်ကံလၢာ်မ့ၢ်နီၤ တဂၤန့ၣ်မ့ၢ်နီၤ တၢ်မ့ၢ်စီၤမဲလိတကတဲယဲလၢတဲတဘၣ်လၢၤဘၣ်တခါအံၤ အဃိတၢ်န့ၣ် အဝဲပာ်လီၤဝဲတၢ်စုကဝဲၤခဲလၢာ်လီၢ်ခံကတၢၢ်တဲဝဲဒၣ် ပှၤကညီတမ့ၢ်တဂၤခံအီၤလၢကယၤဒီးဟံၣ်ဖိဃီဖိတနီၤဖဲဟီၣ်ကဝီၤဖဲန့ၣ် သုးလၢဟဲလူၤစ့ၢ်ကီးဒီးပာ်လီၤဃုာ်ကျိခဲလၢာ်လီၤ သုးရ့ၣ်သၢဘ့ၣ်ဒီး သုးရ့ၣ်လွံၢ်ဘ့ၣ်ဒီးအံၤ တၢ်မၤငါငါ စကခ 12 စကခ 16 စကခ 14 သုးရ့ၣ်လွံၢ်ဘ့ၣ်ဒီးအိၣ်ဃုာ်ပီဃုာ်သးဖဲန့ၣ် ပှၤကညီတဂၤဒီဒူၣ်လံဒီး ဒီးကျိဒီးဝၣ်ခဲလၢာ်ကၠီဘျီန့ၣ်လီၤ. တရုတ်လူမှုကွန်ရက်တွေမှာ တလတည်း ဗီဒီယိုတွေအရေးတော် အကုန်လက်နက်ချတာ MNDAA ဆီမှာ လက်နက်တွေအပ်ပြီး စစ်ကားတွေ ထရပ်ကားတွေနဲ့ ရွှေ့ပြောင်းပေးဖို့ ပြင်တာတွေကို တွေ့ရတယ်။ လောက်ကိုင် ဒကစ ဆိုတာတော့ သေချာပါတယ်ဟု တရုတ်မြန်မာနယ်စပ် စစ်ဆင်ရေးသတင်းရင်းများ ဆိုသည်. လီၤတံၢ်လံ တရူးပှၤလၢအိၣ်လၢတရူးဒီးကီၢ်ပယီၤကီၢ်ဆၢ အဝဲဟံးတၢ်ကစီၣ်တဲဝဲဒၣ် လီၤတံၢ်လီၤ ခဲဒ်ပထံၣ်လီၤတဲဝဲဒၣ် လၢတၢ်ဂီၤမူပူၤမ့ၢ်ဂ့ၤ တဲဝဲဒၣ်လၢတရူးတၢ်ကစီၣ်ပူၤမ့ၢ်ဂ့ၤ ပှၤဒိလၢ phone ပူၤမ့ၢ်ဂ့ၤန့ၣ် ပိာ်ထီၣ်လိာ်သးခံန့ၣ် ဒီးကူဒီးကါဒီဒူၣ် အဝဲမၢဝဲစ့ၢ်ကီးလၢ ပှၤကလဲၤတီၢ်စၢၤဝဲသ့ၣ်နီၢ်ဆါဒံး အဝဲမၢဝဲဒၣ်လၢ ကိးကၢ်ကလဲၤစၢၤဝဲသ့ၣ်ဒီးကါထြၢးမ့ၢ်ဂ့ၤတဲဝဲ ဒီးသံချပ်ကား ပိာ်ထီၣ်လိာ်သးခံဒီးသုးဒီးဖီ မ့ၢ်ပှၤလဲၤပာ်အဝဲသ့ၣ်ကလဲၤဖဲလဲၣ်အီၤတယာ်ဘၣ်လၢၤဘၣ်. ခီပညီပာ်လီၤစုကဝဲၤဝံၤဒီးမၢပှၤဆၢထၢၣ်လၢအဝဲသ့ၣ်လၢတၢ်ပူၤဖျဲးအလီၢ်ဒ်န့ၣ်မ့ၢ်နီၤ. အဝဲန့ၣ်ဒုးမ့ၢ်လီၤ ပှၤဟံးတၢ်ကစီၣ်တဲဝဲ အဝဲလီၤကးဝ့ၢ်ဒီတဝ့ၢ်လၢလီၤတံၢ်လံ MNDAA မၤတၢ်ခါအံၤ ဖးလီၤပတြၢၤတခါမ့ၢ်နီၤ မဟါတနံၤန့ၣ် ပၢၢ်ဝဲဒၣ်လၢအဝဲတတီၤန့ၣ် ကျိတပိၢ်နီတဖျၢၣ်အံၤဘၣ်. အအံၤတတီၤနာ်က့ၤသ့ၣ်ဂ့ၤ ခးဝဲတကၠိၢ်တလီၢ်ဒီး ဝ့ၢ်ဒီတဝ့ၢ်လီၤ တတူၢ်ဖှီၣ်တူၢ်နးသးဘၣ်. ခီပညီန့ၣ် တၢ်ပှၤကညီနၤယၤ ပှၤကိးဂၤဒဲးတနီၤသူၣ်ဘၣ်သးအီၣ်မ့ၤအီထံမ့ၢ်နီၤ ပှၤကိးဂၤဒဲးလိၣ်ဘၣ်တၢ်မုာ်တၢ်ခုၣ်လီၤမ့ၢ်နီၤ တၢ်ဒုးလိာ်သးယၤလိာ်သးအံၤ ဟီၣ်ခိၣ်ကပံာ်ဒၣ် နၤဘၣ်သးဒိၣ်စိ ယၤဘၣ်သးဒိၣ်စိနီၤ မုၢ်တနံၤလၢပသံန့ၣ် ပက့ၤဝဲလီၤဘၣ်လၢအပူၤအါယၤပာ်ယၤလီၤမ့ၢ်နီၤ နတၢၢ်လီၤလၢထံကျါနာ်က့ၤ အဃံလီၤဒၣ်လၢ ဟီၣ်ခိၣ်လိၤလီၤ ခိးပၢလၢကိၢ်ကိၢ်နာ်က့ၤနီၤ လိၣ်လီၤကီရံၤဒီးဝဲသူၣ်လီၤသးကွံတၢ်ထဲန့ၣ်ဂ့ၤမ့ၢ်နီၤ ဖဲအီၣ်သ့မၤန့ၢ်န့ၣ် နီၢ်နီၢ်န့ၣ် မ့ၢ်တၢ်လၢတၢ်သးမံလံမ့ၢ်နီၤ အဃိန့ၣ် အဝဲသ့ၣ်ဆိကမိၣ်အံၤဝဲအံၤဘၣ်ဒီး ဆိကမိၣ်တၢ်ဂ့ၢ်ဝဲအံၤနီၤ ဘၣ်ခးလိာ်သး ကဘၣ်သံ ကဘၣ်ဖှီၣ် ဘၣ်နးလၢဘၣ်ဂုာ်ဟီၣ်ခိၣ်ကပံာ်လီၤ ဟီၣ်ခိၣ်တဖျၢၣ်အံၤဒၣ် အခါဘၣ်န့ၣ် ကွံာ်သးကိးဂၤဒဲးလဲၣ်မ့ၢ်နီၤ အဃိတၢ်န့ၣ် အဝဲတနီၤဆိကမိၣ်တၢ်အံၤကအိၣ်အံၤနီၤ သနာ်က့ဒီး တနီၤနီၤလၢ မ့ၢ်ဒွးဝဲဒၣ်လၢထီတပၤဒီး မ့ၢ်ထီၣ်တမံၤ တဂၤလၢတၢ်ဆိကမိၣ်လီၤမ့ၢ်နီၤ ဆိကမိၣ်တၢ်ခါအံၤ အဃိတၢ်န့ၣ် ပာ်လီၤစုကဝဲၤခဲလၢာ်ခဲဆ့နီၤ လဲၤသးဒ်န့ၣ် ဒီးလၢတၢ်ကစီၣ်လီၢ်ခံကတၢၢ်န့ၣ် ကွဲးဒၣ်ဒ်လဲၣ်မ့ၢ်နီၤ MNDAA ပြောခွင့်ရ လီချန်ဝင်း ထက်သို လောက်ကိုင် ဒကစ ကို သိမ်းပိုင်ရခြင်း ရှိမရှိ လောက်ကိုင် ဒကစ မှာ စစ်သည်နေရာအရှိများ စစ်သည်နေရာရှိများ လက်နက်ချအညံ့ခံမှု အခြေအနေများနှင့် ပတ်သက်ပြီး ဆက်သွယ်မေးမြန်းပြန်လည် တုံ့ပြန်ဖြေဆိုခြင်း မရှိသေးပါဘူး. ခီပညီတၢ်ကစီၣ်သန့ဒုး ဂုာ်ကျဲးစၢးသံကွၢ်ဝဲဒၣ်ဒီး အဝဲဒၣ် MNDAA ပှၤကတိၤတၢ်ပၢလၢအမ့ၢ်ဝဲဒၣ် လီချန် အကိးဒၣ်လီချန်ဝင်းတဂၤန့ၣ် ဘၣ်ဆၣ်သနာ်က့ ဘၣ်ဃးတၢ်ကသံကွၢ်လီၤတံၢ်လီၤဆဲးဝဲလၢ လီၢ်ကၤအဝ့ၢ်တၢ်အိၣ်သးတၢ်မၤသးဆၢကတီၢ်ခဲခဲ တၢ်ကဲထီၣ်သးလၢမီၤစိရိၤ အတၢ်ပာ်လီၤတၢ်စုကဝဲၤမ့ၢ်ဂ့ၤ တၢ်ထီၣ်မၤန့ၢ်ဝဲမျးကယၤထဲလဲၣ်န့ၣ် ဘၣ်ဆၣ်သနာ်က့ အဝဲဘၣ်ဃးပှၤကတိၤတၢ်ပၢအတၢ်စံးဆၢက့ၤ တၢ်ကစီၣ်လၢအဒိၣ်ဒ်သိးလၢ ခေတ်သစ် တၢ်ကစီၣ်မ့ၢ်ဂ့ၤ တၢ်ကစီၣ်လၢအဂၤသ့ၣ်တဖၣ်တအိၣ်နီတမံၤဒံးဘၣ်မ့ၢ်နီၤ. ခီပညီဒီး လၢကမျၢၢ်တပၤဒီးထံၣ်လံရှဲလံတၢ်ကစီၣ် ပှၤဃုတၢ်ကစီၣ်လၢကီၢ်ဒၢဝံၤတပၤဒီးသ့ၣ်ညါထွဲလံမ့ၢ်နီၤ. ဘၣ်ဆၣ်သနာ်က့ဒီး တၢ်ကစီၣ်န့ၣ်က့ၤကွဲးဒၣ်ဒ် ကကတၢၢ်လီၤမ့ၢ်ဒီပုၢ်ဒီဝဲၢ် sorry မ့ၢ်နီၤ. မ့ၢ်တဲလၢကညီကျိာ်လိၤလိၤန့ၣ် ဝံၤဖးယံာ်လံ သနာ်က့ဒီး အဝဲ ပရှဲပၠးလိာ်သးတပတီၢ်တပတီၢ်မ့ၢ်နီၤ. အဝဲကွဲးဒ်အံၤမ့ၢ်နီၤ. လားရှိုးရှိ အရှေ့မြောက်တိုင်းစစ်ဌာနချုပ် ရမခ မှာ သတင်းရင်းမြစ်တစ်ခုက လောက်ကိုင် ဒကစ တွင် သံချပ်ကားနဲ့ တင့်ကားများ 120 မမ 105 မမ ဟောင်ဝစ်ဇာ အမြောက်များ အတွဲလိုက် ဒရုန်းပစ်များ လက်နက်ခဲယမ်းများကို ခုခံစစ်ဆင်အတွက် အပြည့်အစုံ ဖြည့်တင်း ထားရှိထားကြောင်း လောက်ကိုင် ဒကစ အညံ့ခံသည့် ဆိုပါက MNDAA အနေဖြင့် လက်နက်ခဲယမ်းများ အလွယ်ပြောများစွာ သိမ်းပိုင်ရရှိမည်ဖြစ်ကြောင်း ပြောဆိုသည်. တၢ်ခါဒုး ယဆိကမိၣ်လီၤတံၢ်လဲၣ်နီၤ. ဘၣ်မနုၤဃိလဲၣ် တၢ်သုးမီၤစိရိၤအတၢ်ကစီၣ်လၢတၢ်မဲာ်ညါ လၢအဝဲအသုးဝဲၤလီၢ်လၢအမ့ၢ်ဝဲဒၣ်ကိးဝဲဒၣ်လၢ အမြောက်တိုင်းနီၤ, အမြောက်တိုင်းစစ်ဌာနချုပ်မ့ၢ်နီၤ, ခီပညီန့ၣ်လၢ ကလံၤစိးတကပၤ သုးမီၤစိရိၤကလံၤစိးအသုးဝဲၤလီၢ်ခိၣ်သ့ၣ်လၢ ယမခ တပၤန့ၣ် နာ်က့န့ၣ် အဝဲတဲဝဲဒၣ်မ့ၢ်နီၤ ပဂုာ်ကျဲးစၢးပကတီၤပသးမ့ၢ်နီၤ, ဖဲလီၤကးတၢ်ဒုးန့ၣ် ဒ်သိးလၢကဒုးတၢ်ဂီၢ်န့ၣ် ဖဲန့ၣ်ပှၤဆှၢလီၤစ့ၢ်ကီးဝဲဒၣ်တၢ်ဖိတၢ်လံၤ, ဒ်သိးမ့ၢ်ဝဲဒၣ် သံချပ်ကား, ရှော့တိုက်ဒရုန်းကားမ့ၢ်ဂ့ၤ, 120 မမ မ့ၢ်ဂ့ၤ, 105 မမ မ့ၢ်ဂ့ၤ, ကျိဖးဒိၣ်လၢမျိာ်ဖးဒိၣ် howitzer မ့ၢ်ဂ့ၤ, ဒီးကျိဖးဒိၣ်ဒီဒူၣ်လီၤလၢအဆံးန့ၣ် ဒီး drone သ့ၣ်တဖၣ်မ့ၢ်ဂ့ၤ, ဒီးကျိချံပှၤသၣ်လၢလၢပှဲၤပှဲၤ ဒီးသုးဂံၢ်သုးဘါလၢလၢပှဲၤပှဲၤလီၤ. ပပာ်တီၢ်ဖဲန့ၣ်ဒီး ဒ်သိးအဝဲ ပကတဲလၢကခံစစ်တၢ်ကန့ၢ်အဂီၢ်, ဘၣ်ဆၣ်သနာ်က့န့ၣ် တၢ်သ့ၣ်တဖၣ်အံၤလၢခံကတၢၢ်န့ၣ် က့ၤဘၣ်ကဲထီၣ်က့ၤဝဲဒၣ် MNDAA တၢ်ခဲလၢာ်ဒီး MNDAA မၤန့ၢ်ဝဲဒၣ် ကိးကၢ်မၤန့ၢ်ဝဲခဲလၢာ်န့ၣ် အဝဲပာ်ဖျါဝဲလီၤတံၢ်စ့ၢ်ကီးန့ၣ်လီၤ. ဒီးလီၢ်ခံကတၢၢ်ကွဲးဒ် လောင်က ဒကစ ခုခံစစ်အတွက် မ့ၢ်နီၤ, ရမခ နဲ့ လက်နက်ကြီးတွေ၊ ခဲယမ်းများတွေ၊ ရိက္ခာတွေ၊ ရဟတ်ယာဉ်တွေနဲ့ နေ့တိုင်း ဖြည့်တင်းထားတာ တကယ်သို့လား။ လောင်က ဒကစ အညံ့ခံတယ်ဆိုရင် ဆုံးရှုံးမယ့် လက်နက်ခဲယမ်းများ အမြောက်တွေ ခဲယမ်းများ အမြောက်တွေက အတော်ကိုများတယ်ဟု ရမခ သတင်းရင်းမြစ်က ဆိုသည်. တၢ်ဂ့ၢ်အီၤန့ၣ် တဲဝဲဒၣ်ဒ်အံၤမ့ၢ်နီၤ, ခီပညီတၢ်လီၢ်ဖဲလီၤကးစခါန့ၣ်န့ၣ် အသုးသ့ၣ်တဖၣ်န့ၣ် ပဆၢဘၣ်တၢ်အီၣ်လၢလၢပှဲၤပှဲၤလီၤ. အဝဲတၢ်ပဆၢလၢကဘီယူၤန့ၣ် တၢ်အီၣ်န့ၣ် ပပာ်န့ၢ်အဝဲသ့ၣ်လၢပှဲၤလီၤ. ပဆၢမုၢ်လၢ်ဒ်သိးလၢကခိးခးလီၤလီၤနီၤ. ခီပညီလၢ ကလံၤစိးသုးဝဲၤလီၢ်ခိၣ်သ့ၣ် ပှၤဘၣ်မူဘၣ်ဒါတဲဝဲဒၣ်မ့ၢ်နီၤ, ပဆၢလီၤဖဲန့ၣ် ပရဲၣ်ပကျဲၤဘၣ်လၢကဒုးတၢ်ကတြီဆၢဝဲ အဝဲသိၣ်မှံၤသုးသၢဖုလၢအဝဲဟဲနုာ်လီၤအံၤန့ၣ်, ဘၣ်ဆၣ်သနာ်က့တၢ်သ့ၣ်တဖၣ်န့ၣ် ခဲလၢာ်န့ၣ် လၢတဖျးမဲာ်န့ၣ် ကဲထီၣ်က့ၤဝဲလၢ ကိးကၢ်တၢ်ခဲလၢာ်အဃိန့ၣ် မ့ၢ်တၢ်လၢ ပကတဲ မ့ၢ်တၢ်လၢအရှုံးဖးဒိၣ်တခါမ့ၢ်တဲဝဲဒၣ်မ့ၢ်နီၤ. ဇန်နဝါရီလ 3 ရက်နေ့ ညနေပိုင်း မြောက်ပိုင်းညီနောင်မဟာမိတ်သုံးဖွဲ့ ထုတ်ပြန်ချက်တွင် လောင်ကိုင်ဒေသ လောင်ကိုင် ဒကစ အပြီးသတ်သိမ်းပိုက်နိုင်ရေး ကြိုးပမ်းလျက်ရှိကြောင်း သတင်းထုတ်ပြန်ထားသည်. ဘၣ်ဆၣ်သနာ်က့ ဖဲလါ January 3 သီ 2024 ဟါခီန့ၣ် သိၣ်မှံၤသုးသၢဖုပာ်ဖျါထီၣ်လီၤတံၢ်ဝဲလၢ လောင်ကိုင်ဝ့ၢ်ဒီတဝ့ၢ်လၢ ဘၣ်တၢ်မၤန့ၢ်ဝဲလံနီၤ. အဝဲန့ၣ် ဒီပုၢ်ဒီဝဲၢ်သုကထံၣ်လၢတၢ်ကစီၣ်အဂၤသ့ၣ်ကအိၣ်နီၤ, အဝဲပာ်ဖျါထီၣ်ဝဲအိၣ်ဒီးသုကထံၣ်ဝဲသုးသ့ၣ်တဖၣ်န့ၣ်ဒီဒူၣ် ဟဲက့ၤပာ်လီၤတၢ်စုကဝဲၤ ဒီးအဝဲ အကါယီ အသးစဲးကါယီ အကျိချံယီ အလိၤန့ၣ် ဒ်သိးပှၤကလဲၤဒုးတၢ်န့ၣ် အပိၢ်တဂၤတဂၤမ့ၢ်နီၤ, သုကထံၣ်လီၤဖဲန့ၣ် တၢ်သုမ့ၢ်နုာ်လီၤကွၢ်လၢခ့ၣ်သ့ၣ် သုကထံၣ်တၢ်ဂီၤဖဲန့ၣ် အိၣ်စ့ၢ်ကီးလီၤ. ဟးက့ၤဝဲဒၣ်ယဲမ့ၢ်နီၤ, အကဆီမ့ၢ်ဟးက့ၤဝဲဒီး equipment ဒီးဟဲတုၤန့ၣ် ဘှဲၣ်လီၤဝဲအကျိချံယဲန့ၣ် ဘှဲၣ်လီၤဝဲတၢ်ပျီပူၤန့ၣ် စၢၤလီၤဝဲကျိတခိၣ်တခိၣ်ဒီး ပအူထီၣ်ဝဲယဲန့ၣ် အဝဲတၢ်ဂီၤမူခါန့ၣ်အီၤန့ၣ် အဝဲလၢပကဟံးခီဖံးအီၤန့ၣ် အဝဲသ့ၣ်တန့ၢ်ဘၣ်မ့ၢ်နီၤ. သနာ်က့သုမ့ၢ်နုာ်လီၤကွၢ်လၢခ့ၣ်သ့ၣ်န့ၣ် ဘၣ်တဘၣ်ကသုကထံၣ်ဖဲန့ၣ်မ့ၢ်နီၤ. တၢ်ဂီၤမူလၢအရ့မ့ၢ်ဒိၣ်အဖျဲးဝဲအိၣ်တခါအံၤခါအံၤ အဝဲလီၤတံၢ်လီၤဝဲခါမ့ၢ်နီၤ. Okay ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ်တဲပၠးသုဘၣ်ဃးဝဲဒၣ်လီၤကးဝ့ၢ်ဒီတဝ့ၢ်သုးမီၤစိရိၤပာ်လီၤက့ၤတၢ်စုကဝဲၤဒီးသုးနီၣ်ဂံၢ်လၢကယၤနီၤ. တၢ်ဘျုးကိးဂၤဒဲး ဒီပုၢ်ဒီဝဲၢ်ဂီၤလၢအဂ့ၤမ့ၢ်နီၤ ကလဲၤတၢ်လီၤ. အဝဲတကၠိဖိဒီးန့ၣ် က့ၤထီၣ်အီ coffee ဝံၤဒ်ဖျိလီၤ. Okay တၢ်ဘျုးကိးဂၤဒဲး ဂီၤလၢအဂ့ၤကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်ဆူလၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤသုလီၤ. တၢ်ဘျုး ဂီၤလၢအဂ့ၤ.